ဂီၤလၢအဂ့ၤကိးဒံနီၢ်ဂၤဒဲးလီၤ. ဒ်န့ၣ်အသိး ပမိၢ်ပၢ် ပခိၣ်ပနၢ်လုၢ်ဒိၣ်ပှ့ၤဒိၣ် လၢဘူၣ်သကိးဘါသကိးတၢ်ဒီးပှၤလၢဆဲးကျိးန့ၢ်တီၢ်သ့ၣ်တဖၣ်, ခီဖျိလၢတၢ်ဆၢကတီၢ်တၢ်အိၣ်သး တဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလိာ်သကိးပသး လၢမ့ၢ်ဝဲဒၣ်နံၤလၢအဂ့ၤ ဒီးဟါလၢအဂ့ၤ နၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. လၢကစၢ်ယွၤပာ်မူဒံးပှၤ ဒီးပအိၣ်မူဘၣ်ဒံး ဒီးလၢပလီၢ်ပကျဲပသနၢၣ်ဒၣ်ဝဲန့ၣ်န့ၣ် ပမၤဘၣ်ဒံး ကစၢ်တၢ်မၤ အါန့ၢ်အမဲာ်ညါန့ၣ်န့ၣ် မ့ၢ်လၢကစၢ်ယွၤသူဒံးပှၤအဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးလီၤ. တဂီၤညါအံၤ ဘၣ်ဃးဒီး လံာ်စီဆှံတတီၤအံၤအဖီခိၣ်န့ၣ်န့ၣ် ပဝဲကိးဒံနီၢ်ဂၤဒဲး ဘၣ်ဃးဒီးတၢ်ဆၢကတီၢ်တကတီၢ် လၢပဝဲလၢပသးလီဘၣ်ဝဲဒၣ်သ့ၣ်တဖၣ်အိၣ်ဝဲဒၣ်လီၤ. လၢတၢ်မနုၤလဲၣ်န့ၣ်န့ၣ် ဖဲလၢ ပအိၣ်ဒီးတၢ်ဃ့ထုကဖၣ်မ့ၢ်ဂ့ၤ, ဖဲလၢ ပကွၢ်ဆၢၣ်မဲာ်ဘၣ်ဒီးတၢ်ကီတၢ်ခဲမ့ၢ်ဂ့ၤ, တၢ်ဆၢကတီၢ်တကတီၢ်လၢ ကစၢ်ယွၤကစံးဆၢန့ၢ်ပတၢ်ထုကဖၣ်, ကစၢ်ယွၤကဘှါဆၢန့ၢ်က့ၤ ပတၢ်ကီတၢ်ခဲအတၢ်ဆၢကတီၢ်သ့ၣ်တဖၣ်န့ၣ်န့ၣ် ပလိၣ်ဘၣ်ဝဲဒၣ်ကိးဒံနီၢ်ဂၤဒဲးလီၤ. အဃိန့ၣ်ဒီးန့ၣ်န့ၣ် လံာ်ခံကရံၣ်သူးအဆၢဒိၣ် 6 အဆၢဖိ 2 န့ၣ်န့ၣ် အဂ့ၢ်ဒ်အံၤစံးဝဲဒၣ်, လၢအကတီၢ်အဂ့ၤအဘၣ်န့ၣ် ယဒိကနၣ်နကလုၢ်, ဒီးလၢတၢ်အုၣ်က့ၤခီၣ်က့ၤအမုၢ်နံၤ ယမၤစၢၤနၤလီၤ. ကွၢ်ကွၢ်, ခဲကနံၣ်အံၤ မ့ၢ်တၢ်အကတီၢ်အဂ့ၤအဘၣ်, ကွၢ်ကွၢ်, ခဲကနံၣ်အံၤ မ့ၢ်တၢ်အုၣ်က့ၤခီၣ်က့ၤအမုၢ်နံၤလီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်ကစၢ်ယွၤ အကလုၢ်ကထါအတၢ်အုၣ်သးလၢပဝဲသ့ၣ်တဖၣ် အဃိန့ၣ်ဒီးန့ၣ်န့ၣ် လၢဘၣ်ဃးဒီးတၢ်ဆၢကတီၢ်အဖီခိၣ်န့ၣ်န့ၣ် တဘျီတဘျီန့ၣ်န့ၣ် ပသးဒ့ဒီဝဲဒၣ်လၢယွၤအဖီခိၣ် ဘၣ်သ့ၣ်သ့ၣ်န့ၣ်န့ၣ် ပဝဲတဂၤဘၣ်တဂၤ လၢပသးပူၤန့ၣ်န့ၣ် အိၣ်ထီၣ်ဘၣ်ဖုးဝဲဒၣ်သ့တဘျီတဘျီ လၢပဘၣ်ကိၢ်ဘၣ်ဂီၤအဆၢကတီၢ် လၢတၢ်ချုးခံနီသးသ့ၣ်တဖၣ်အဖီခိၣ်န့ၣ်န့ၣ် ဘၣ်ဘျီခီၣ်လၢပတၢ်ဃ့ဘါထုကဖၣ်မ့ၢ်ဂ့ၤ, လၢပတၢ်ကိးသတီထီၣ်လၢကစၢ်ယွၤအဖီခိၣ်မ့ၢ်ဂ့ၤန့ၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် လၢကစၢ်ယွၤအဆၢအကတီၢ်တတုၤဒံးအဖီခိၣ်န့ၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် ပသူၣ်ဒ့ဝံသးဒ့ဝီ ပသူၣ်ကိၢ်သးဂီၤဘၣ်ဖုးန့ၣ်န့ၣ် အိၣ်ဝဲဒၣ်သ့လီၤ. ပစံးလၢပနာ်လီၤ. ဘၣ်ဆၣ်သနာ်က့န့ၣ်န့ၣ် ဒ်ပှၤကညီအသိးဒုန့ၣ်န့ၣ် ပဘၣ်ယိၣ်ဒုပဘၣ်ယိၣ်လီၤ. အဃိန့ၣ်ဒီး ဘၣ်ဘျီခီၣ်တၢ်သံကွၢ်သ့ၣ်တဖၣ်လၢပသးပူၤန့ၣ်န့ၣ် အိၣ်ထီၣ်ဝဲဒၣ်ဒ်လဲၣ်န့ၣ် ဘၣ်မနုၤ ကစၢ်ယွၤအဆၢကတီၢ်တတုၤဒံးလဲၣ်. တၢ်လၢပအဲၣ်ဒိးသးလီချ့န့ၢ်ဒံး ကစၢ်ယွၤအတၢ်ကတဲာ်ကတီၤတဘျီတခီၣ်န့ၣ်န့ၣ် ပဘါထုကဖၣ်တ့ၢ်ဖးယံာ်လံ. ဘၣ်မနုၤအဃိ ကစၢ်ယွၤမၤတံာ်တာ်တၢ်လဲၣ်. မ့ၢ်ကစၢ်ယွၤတဒိကနၣ်ပတၢ်ထုကဖၣ်ဧါ. မ့ၢ်ကစၢ်ယွၤတအိၣ်ဧါ. မ့တမ့ၢ်မ့ၢ်ကစၢ်ယွၤ မံဘၣ်သး ဘၣ်ဘျီခီၣ် ပတၢ်ဆိကမိၣ်မ့ၢ်နီၤ ဒ်ပှၤကညီ ပဆိကမိၣ်သ့အသိး လၢတၢ်မၤအသးလၢမုၢ်မဆါတနံၤအံၤဒၣ်လဲာ် ဘၣ်ဘျီခီၣ်လံ ပထံၣ်ဘၣ်က့ၤဝဲဒၣ်လၢ Facebook ပူၤသ့ၣ်တဖၣ် ပဝဲပှၤလၢအစူၢ်က့ၤနာ်က့ၤတၢ်တဖုသ့ၣ်တဖၣ်န့ၣ်န့ၣ် လၢတၢ်မၤအသးလၢမုၢ်မဆါတနံၤညါအံၤ လၢတၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်န့ၣ်န့ၣ် ပက့ၤထၢၣ်ဂၢၢ်က့ၤပသးလၢကစၢ်ယွၤအကလုၢ်ကထါ, ပက့ၤထၢၣ်ဂၢၢ်က့ၤပသးလၢကစၢ်ယွၤဒီး ပက့ၤမုၢ်လၢ်က့ၤတၢ်လၢကစၢ်ယွၤ. ဘၣ်ဖဲန့ၣ်တဘျီတခီၣ်န့ၣ်န့ၣ် ပှၤဟ့ၣ်ဂံၢ်ဟ့ၣ်ဘါလိာ်သကိး လၢအသးလၢ comment ပူၤသ့ၣ်တဖၣ်န့ၣ်န့ၣ် တၢ်ဆၢကတီၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်လၢကစၢ်ယွၤအစုပူၤလီၤတၢ်ဒ်လဲၣ်ဒ်လဲၣ်. ဘၣ်ဆၣ်ကပှၤလၢတစူၢ်က့ၤနာ်က့ၤတၢ်သ့ၣ်တဖၣ်အံၤန့ၣ်န့ၣ် အဝဲသ့ၣ်တဲဝဲဒၣ် သုမ့ၢ်စံးလၢသုကစၢ်ယွၤန့ၣ်မူလီၤ. သုမ့ၢ်စံးလၢသုကစၢ်ယွၤန့ၣ်အိၣ်ဒီးအစိကမီၤလီၤ. ဘၣ်မနုၤအဃိသတးဒီးတၢ်ဆၢကတီၢ်တၢ်ကီတၢ်ခဲအံၤန့ၣ်န့ၣ် သုကစၢ်ယွၤတမၤလဲၣ်. တၢ်သ့ၣ်တဖၣ်အံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ တၢ်လၢ အဟ့ၣ်ထီၣ်က့ၤပှၤတၢ်သံကွၢ် ဒီးမ့ၢ်တၢ်တာ်တၢ်စ့ၢ်ကီး လၢပဝဲပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်အတၢ်အိၣ်မူပူၤ တမံၤစ့ၢ်ကီးန့ၣ်လီၤ. အဃိဒီး ကစၢ်ယွၤန့ၣ်န့ၣ် အမၤတၢ်လၢပဂီၢ်န့ၣ် မ့ၢ်မၤတၢ်စဲးခံလံဧါ. မ့တမ့ၢ်ဒီး ဘၣ်မနုၤအဃိ ကစၢ်ယွၤဘၣ်မၤတၢ်လၢ တၢ်အစဲးခံ လၢပသးလီတမၤဆိန့ၢ်ပှၤလဲၣ်. အဝဲအံၤန့ၣ်န့ၣ် ကဲထီၣ်က့ၤဝဲဒၣ် တၢ်ဆိကမိၣ်. အဃိန့ၣ်ဒီး မုၢ်တဂီၤညါအံၤ ကစၢ်ယွၤ အမၤတၢ် တဆဲးခံလၢပဂီၢ် နီတဘျီဘၣ်. ကစၢ်ယွၤ မၤတၢ်လၢပဂီၢ် တဆဲးခံနီတဘျီဘၣ်. အဃိန့ၣ်ဒီး ဘၣ်ဃးဒီး တၢ်ဆၢကတီၢ် မ့မ့ၢ်လၢ Greek အကျိာ်ဒ်န့ၣ် အဝဲသ့ၣ်ပာ်ဖျါဝဲဒၣ်ဒီး kairos လၢမ့ၢ်ဝဲဒၣ် appointed time, ပယီၤကျိာ်ဒ်န့ၣ်န့ၣ် မ့ၢ်ဝဲဒၣ် ချိန်းချက်ထားသောအချိန်, အဝဲအံၤန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤအဆၢကတီၢ် kairos, အဝဲအံၤန့ၣ်န့ၣ် တၢ်ဆၢကတီၢ်လၢကစၢ်ယွၤ ပာ်ပနီၣ်ဃာ်ဝဲ တတုၤတဆဲန့ၣ်န့ၣ် ကစၢ်ယွၤတမၤတၢ်ဘၣ်. ကစၢ်ယွၤတမၤတၢ်ဘၣ်. အဃိန့ၣ်ဒီး ပကထံၣ်ဘၣ်က့ၤဝဲဒၣ် ပှၤလၢ အတၢ်အိၣ်မူသ့ၣ်တဖၣ်လၢကစၢ်ယွၤ ပာ်ပနီၣ်ဃာ်တၢ်ဆၢကတီၢ်သ့ၣ်တဖၣ်, ပအဲၣ်ဒိးမၤလိဝဲဒၣ် ပှၤလၢလံာ်စီဆှံပူၤ အတၢ်အိၣ်မူ စှၤဂၤလီၤ. အိၣ်အါဂၤဘၣ်ဆၣ်သနာ်က့ စှၤဂၤလီၤ. ပှၤတၢတဂၤဒ်န့ၣ်န့ၣ် မ့ၢ်ဝဲဒၣ် စီၤနိအၤလီၤ. ပကထံၣ်ဘၣ်က့ၤဝဲဒၣ် လံာ် 1 မိၤၡ့ အဆၢဒိၣ် 6 13 န့ၣ် ကစၢ်ယွၤ ကစံၣ်ညီၣ်က့ၤဝဲဒၣ် ဟီၣ်ခိၣ်, ပမ့ၢ်တဲန့ၣ်န့ၣ် ကမၤကဆှီထီၣ်က့ၤဟီၣ်ခိၣ် လၢထံအံၤန့ၣ်န့ၣ် ကစၢ်ယွၤကတိၤတၢ်ဒီးစီၤနိအၤ လၢအဝဲအနီၢ်ကစၢ်ဒၣ်ဝဲကဘှီထီၣ်ဝဲဒၣ်ကဘီ လၢအဝဲဒီးအဟံၣ်ဖိဃီဖိဒူၣ်ဖိထၢဖိမ့ၢ်ဂ့ၤ, ပမ့ၢ်တဲလိၤလိၤ ကစၢ်ယွၤအတၢ်မုၢ်လၢ်ဒ်န့ၣ်န့ၣ် ပှၤကိးဒံနီၢ်ဂၤဒဲးလၢ အနာ်ဒီး ကတုၤတၢ်အုၣ်က့ၤခီၣ်က့ၤအဂီၢ်လီၤ. စီၤနိအၤအဝဲနီၢ်ကစၢ်ဒၣ်ဝဲလၢတၢ်နာ်ကစၢ်ယွၤ, အဝဲနီၢ်ကစၢ်ဒၣ်ဝဲဘှီထီၣ်ဝဲဒၣ်ကဘီ တနွံဒီးတၢ်တစူၤဘၣ်, တလါလၢတၢ်တစူၤဘၣ်, တနံၣ်ဒီးတၢ်တစူၤအီၤဘၣ်, အနံၣ် 10 ဒီးတၢ်တစူၤအီၤဘၣ်. ပမ့ၢ်ကွၢ်က့ၤလၢ စီၤနိအၤ ဒီးအဟံၣ်ဖိဃီဖိသ့ၣ်တဖၣ် လၢတၢ်နာ်ဂုာ်ကျဲးစၢးဝဲ, မ့ၢ်ဒၣ်လၢကစၢ်ယွၤအကလုၢ်တဘီ ကစၢ်ယွၤပာ်လီၤက့ၤတၢ်ဆၢကတီၢ်, တၢ်ဆၢကတီၢ်တကတီၢ်လၢကစၢ်ယွၤ ကသ့စီက့ၤဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်လီၤ. လၢတၢ်နာ် ကစၢ်ယွၤအတၢ်ဆၢကတီၢ်အဖီခိၣ်န့ၣ်န့ၣ် ပှၤကတဲလီၤ, ပှၤအါဂၤ, ခီဖျိလၢစီၤနိအၤဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, ဘၣ်မနုၤအဃိသတးလဲၣ် ဖဲန့ၣ်န့ၣ် ပှၤမုၢ်လၢ်သးခုပသ့ၣ်, ပှၤလဲၤတၢ်ဒ်ပှၤအသးဒၣ်ဝဲအသိး, မ့မ့ၢ်လၢ စီၤနိအၤဒီးဟံၣ်ဖိဃီဖိသ့ၣ်တဖၣ်ဒ်န့ၣ်န့ၣ် လၢတၢ်အဲၣ်ယွၤ တၢ်ပျံၤယွၤအဖီခိၣ်န့ၣ် လဲၤတၢ်ဒ်တၢ်ဘၣ်ကစၢ်ယွၤအသးအသိး, ပှၤကဒုၣ်ဒွဲၣ်လီၤ, ပှၤကဒုၣ်ဒွဲၣ်လီၤ, ပှၤကတဲလီၤ, လၢအဝဲသ့ၣ်အတၢ်မၤသ့ၣ်တဖၣ်အဖီခိၣ် ပှၤကိးဝဲဒၣ်အကလုာ်ကလုာ်အမျိုးမျိုးလီၤ, လၢအဝဲသ့ၣ် အတၢ်ဖံးတၢ်မၤသ့ၣ်တဖၣ်အဖီခိၣ်, ဘၣ်ဆၣ်သနာ်က့န့ၣ် စီၤနိအၤ လၢအတၢ်နာ်န့ၣ်န့ၣ် တမၤဟးဂီၤဝဲနီတစဲးဘၣ်. လၢအတၢ်နာ်န့ၣ်န့ၣ် အဝဲမၤဝဲဒၣ် လၢလၢပှဲၤပှဲၤ တုၤလီၤလၢကစၢ်ယွၤအမုၢ်တနံၤ ကစၢ်ယွၤအတၢ်ဆၢကတီၢ်တကတီၢ် လၢ အစံးပာ်စီၤနိအၤအသိးန့ၣ်လီၤ. ပှၤဃိထံလံာ်စီဆှံ အတၢ်မ့ၢ်တၢ်တီသ့ၣ်တဖၣ် အတၢ်ဆၢကတီၢ် ဒ်သိးအတဲဝဲဒၣ်လၢ ကျမ်းပညာရှင် သ့ၣ်တဖၣ်န့ၣ်န့ၣ် ကွၢ်က့ၤဝဲဒၣ်တၢ်ဆၢကတီၢ်န့ၣ်န့ၣ် လၢစီၤနိအၤကစၢ်ယွၤစံးတ့ၢ်တၢ်ကတိၤဒီးကစၢ်ယွၤမၤက့ၤတၢ်ဆၢကတီၢ်န့ၣ်န့ၣ် ကအိၣ်ဝဲဒၣ်ဖဲလၢအနံၣ် 55 နံၣ်ဒီး 75 နံၣ်အဘၢၣ်စၢၤဖဲန့ၣ် တၢ်ဆၢကတီၢ်အဝဲန့ၣ်န့ၣ် တၢ်ယံာ်ထဲန့ၣ်ဘၣ်ဆၣ်သနာ်က့န့ၣ်န့ၣ် စီၤနိအၤအဝဲလၢတၢ်နာ်အပူၤန့ၣ်န့ၣ် ကစၢ်ယွၤ အတၢ်စံးပာ်အတၢ်ဆၢကတီၢ်န့ၣ်န့ၣ် အဝဲအိၣ်သူၣ်လီၤအသးဝဲဒၣ် ကျၢၤကျၢၤလီၤ, တဒ့ဒီဘၣ်. အဃိန့ၣ်ဒီး လၢအဝဲအတၢ်မၤ ဒီးအဝဲအတၢ်ခိးဝဲဒၣ် ကစၢ်ယွၤအတၢ်ဆၢကတီၢ်ဝဲန့ၣ်အဃိဒီး အဝဲဒီးအဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ် ပူၤဖျဲးဝဲဒၣ်ဒီး တၢ်စံၣ်ညီၣ် ဒီးကစၢ်ယွၤစးထီၣ်ဘၣ်ကဒီးက့ၤ ဟီၣ်ခိၣ်အသီတဘ့ၣ် ပှၤဂီၢ်မုၢ်လၢစီၤနိအၤအဒူၣ်ဖိထၢဖိန့ၣ်န့ၣ် ပစံးဝဲဒၣ်သ့လီၤ. အဝဲန့ၣ်ပထံၣ်ဘၣ်က့ၤဝဲဒၣ် ကစၢ်ယွၤအတၢ်ဆၢကတီၢ်လၢ ကစၢ်ယွၤတိာ်ပာ်ဝဲန့ၣ်န့ၣ် တၢ်ဆၢကတီၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်န့ၣ် ပဆိကမိၣ်လၢတံာ်တာ်ဖးယံာ်လံ ဘၣ်ဆၣ်သနာ်က့န့ၣ်န့ၣ် လၢကစၢ်ယွၤအဂီၢ်န့ၣ်န့ၣ် မ့ၢ်ဒၣ်အဆၢကတီၢ်လၢအတုၤဒီး အဝဲမၤဝဲဒၣ်န့ၣ်လီၤ. ပဝဲပှၤလၢအစူၢ်က့ၤနာ်က့ၤ ပမ့ၢ်လၢအဖိမုၣ်ဖိခွါသ့ၣ်တဖၣ်န့ၣ် အလီၢ်အိၣ်လၢ ပကခိးကစၢ်ယွၤအဆၢကတီၢ်လၢတၢ်နာ်စ့ၢ်ကီးန့ၣ်လီၤ. ပှၤခံဂၤတဂၤ ပသ့ၣ်ညါဘၣ်လီၤ မ့ၢ်ဝဲဒၣ် ပၢ်အၤဘြၤဟၣ်လီၤ. ကစၢ်ယွၤကိးထီၣ်အီၤ ဒီးကစၢ်ယွၤဒုးဟးထီၣ်အီၤလၢဟၤရၣ်. ဖဲန့ၣ်အဆၢကတီၢ်န့ၣ် ကစၢ်ယွၤအတၢ်ကတိၤ လၢအဝဲအဂီၢ်န့ၣ်မ့ၢ်တၢ်မနုၤလဲၣ်. ယကဒုးကဲထီၣ်နၤပှၤကလုာ်ဖးဒိၣ်, ဖိတအိၣ်နီတဂၤဘၣ်. ပမ့ၢ်ကွၢ်က့ၤန့ၣ်န့ၣ် ဖိတအိၣ်နီတဂၤဘၣ်အမဲာ်ညါန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ ဖဲန့ၣ်န့ၣ် စီၤအၤဘြၤဟၣ် အဝဲနီၢ်ကစၢ်ဒၣ်ဝဲအသးပှၢ်တ့ၢ်လံ, 75 နံၣ်လံ, ဖဲလၢကစၢ်ယွၤကိးထီၣ်အီၤ ဒီးဒုးဟးထီၣ်အီၤလၢဟၤရၣ်အဆၢကတီၢ်န့ၣ်န့ၣ် တၢ်ကတိၤလၢအမ့ၢ်ဝဲဒၣ် ယကဒုးကဲထီၣ်နၤပှၤကလုာ်ဖးဒိၣ်လီၤ. တၢ်ဆၢကတီၢ်တကတီၢ်လၢကစၢ်ယွၤပာ်ပနီၣ်န့ၢ်ဝဲဒၣ် စီၤအၤဘြၤဟၣ် ဒီးလၢအဝဲအတၢ်အိၣ်မူအတၢ်နာ် ပထံၣ်ဘၣ်က့ၤဝဲဒၣ် ဖဲလၢ 1 မိၤၡ့ 21 အဆၢဖိ 5 န့ၣ်န့ၣ် ဖဲလၢစီၤအၤဘြၤဟၣ် အဝဲနီၢ်ကစၢ်ဒၣ်ဝဲထံၣ်ဘၣ်ဝဲဒၣ်အဖိခွါစီၤအံၤစဲးန့ၣ်န့ၣ် အဝဲအသးအိၣ်ဝဲဒၣ်အနံၣ် 100 လံ. လၢကစၢ်ယွၤအတၢ်ကတိၤကပှဲၤထီၣ်ဝဲဒၣ်လၢနကကဲထီၣ်ပှၤကလုာ် ဖးဒိၣ်တကလုာ်အံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်တံာ်တာ်ဝဲဒၣ် 25 နံၣ် လၢ စီၤအၤဘြၤဟၣ်ခိးဝဲဒၣ်ကစၢ်ယွၤအတၢ်အဆၢ ကစၢ်ယွၤအဆၢကတီၢ် လၢကစၢ်ယွၤ ပာ်ပနီၣ်ဃာ်န့ၢ်အီၤတၢ်ဆၢကတီၢ်တကတီၢ်အံၤ. အဃိန့ၣ်ဒီးတဘျီတခီၣ်န့ၣ်န့ၣ် ဒ်သိးဒီးပတဲလီၤ ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပဆိကမိၣ်ဝဲဒၣ်တၢ်ဆၢကတီၢ်သ့ၣ်တဖၣ် ပဘၣ်ယိၣ်ဝဲဒၣ်တၢ်ဆၢကတီၢ်သ့ၣ်တဖၣ် လၢကစဲးခံဘၣ်ဖုးန့ၢ်ပှၤ. ဘၣ်ဘျီခီန့ၣ် ပတဲဝဲဒၣ်ဒ်လဲၣ်, ပကီၢ်ပယီၤတဘ့ၣ်ဒုး တုၤအဘၣ်လီၢ်ဘၣ်စးဒုးကဟးဂီၤ ကလီၤမုၢ်လီၤပှီၢ်ခဲလၢာ်လီၤ. အဝဲဒုးန့ၣ်န့ၣ် ပတဲဝဲဒၣ်လၢပှၤကညီအတၢ်ထံၣ်, ဘၣ်ဆၣ်သနာ်က့ ကစၢ်ယွၤအတၢ်သုးတၢ်ကျဲၤလၢပဂီၢ်သ့ၣ်တဖၣ် ဒ်လဲၣ်ဒုး ပတသ့ၣ်ညါနၢ်ပၢၢ်ဘၣ်. ဘၣ်ဆၣ်သနာ်က့ဒ်စီၤအၤဘြၤဟၣ်အဝဲနီၢ်ကစၢ်ဒၣ်ဝဲ ကစၢ်ယွၤပာ်ပနီၣ်န့ၢ်ဝဲဒၣ်အသိးဒီးန့ၣ် လၢ 25 နံၣ်အတီၢ်ပူၤန့ၣ်န့ၣ် တၢ်မ့ၢ် တၢ်အိၣ်သးခဲလၢာ်ခဲဆ့အံၤန့ၣ်န့ၣ် လၢအဝဲအတၢ်ခိးကွၢ်လၢ်ဝဲဒၣ်ကစၢ်ယွၤ အတၢ်စံးတၢ်ကတိၤလၢအတၢ်ပာ်ပနီၣ်ဃာ်န့ၢ်အီၤလၢနကကဲထီၣ်ဝဲဒၣ် ပှၤကလုာ်ဖးဒိၣ်တကလုာ်အံၤန့ၣ်န့ၣ် လၢ 25 နံၣ်အတီၢ်ပူၤန့ၣ်န့ၣ် ကစၢ်ယွၤမၤလၢမၤပှဲၤန့ၢ် စီၤအၤဘြၤဟၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ပှၤခံဂၤတဂၤ လၢကစၢ်ယွၤပာ်ပနီၣ်န့ၢ်အီၤ တၢ်ဆၢကတီၢ်စ့ၢ်ကီးန့ၣ်လီၤ. ဒီးပှၤသၢဂၤတဂၤ မ့ၢ်ဝဲဒၣ် စီၤယိၤသးလီၤ. စီၤယိၤသးအတၢ်အိၣ်မူစ့ၢ်ကီး ကစၢ်ယွၤမဲခိးတၢ်ဆၢကတီၢ် ပထံၣ်ဘၣ်က့ၤဝဲဒၣ်ဖဲလၢ 1 မိၤၡ့အဆၢဒိၣ် 37 အဆၢဖိ 2 န့ၣ်န့ၣ် အဝဲအသးအိၣ်ဝဲဒၣ်ဒီး အသးအိၣ်ဝဲ 17 နံၣ်အခါန့ၣ်န့ၣ် ကွၢ်ဝဲဒၣ်သိ ဒီးဒီပုၢ်ဝဲၢ်သ့ၣ်တဖၣ်အဆၢကတီၢ်ဘၣ်တၢ်ဆါလီၤအီၤ, ဒီးလၢဘၣ်တၢ်ဆါလီၤအီၤန့ၣ်န့ၣ် အဘၢၣ်စၢၤအဝဲနီၢ်ကစၢ်ဒၣ်ဝဲ ကကဲထီၣ်ဘၣ်က့ၤဝဲဒၣ် အဲၤကူပတူးအစီၤပၤခံဂၤတဂၤအဂီၢ်န့ၣ် ဘၣ်လဲၤခီဖျိတၢ်ကီတၢ်ခဲ 13 နံၣ် တမ့ၢ်တၢ်ဘီၣ်စၢ်လၢအဂီၢ်ဘၣ်. တမ့ၢ်တၢ်ဘီၣ်စၢ်လၢအဂီၢ်ဘၣ်. အဝဲအတၢ်မံမီၢ်, အဝဲအတၢ်မံမီၢ် ဖဲလၢ 1 မိၤၡ့ 37 အဆၢဖိ 5 န့ၣ်န့ၣ် အတၢ်မံမီၢ်ကလၢထီၣ်ပှဲၤထီၣ်အံၤန့ၣ်န့ၣ် အဝဲသ့ၣ်ညါဝဲဒၣ်ကစၢ်ယွၤအတၢ်တိာ်ပာ် ဘၣ်ဆၣ်သနာ်က့န့ၣ်န့ၣ် လၢတၢ်တိာ်ပာ်အံၤကလၢထီၣ်ပှဲၤထီၣ် 13 နံၣ်အတီၢ်ပူၤန့ၣ် ဘၣ်လဲၤခီဖျိဝဲဒၣ်တၢ်ကီကီခဲခဲလီၤ. လၢတၢ်လဲၤခီဖျိသ့ၣ်တဖၣ်အံၤဝံၤအလီၢ်ခံန့ၣ်န့ၣ် ကစၢ်ယွၤမၤလၢပှဲၤက့ၤအဝဲအတၢ်မံမီၢ်လီၤ. တၢ်ဆၢကတီၢ်တကတီၢ်လၢ စီၤယိၤသးဘၣ်လဲၤခီဖျိဝဲန့ၣ် ဒီးကစၢ်ယွၤသုးကျဲၤကတဲာ်ကတီၤန့ၢ်ဝဲဒၣ်စီၤယိၤသးလၢအတၢ်အိၣ်မူန့ၣ်န့ၣ် တမ့ၢ် တၢ်လၢပသ့ၣ်ညါနၢ်ပၢၢ်သ့ဘၣ်. ကစၢ်ယွၤဆှၢလီၤစိဝဲဒၣ် စီၤယိၤသးလၢကီၢ်အဲၤကူပတူးအပူၤန့ၣ် မ့ၢ်ဒၣ်လၢတၢ်သးဝံၤလီၤဒိ, ပှၤလၢကတီခိၣ်ရိၣ်မဲကသုးကျဲၤကတဲာ်ကတီၤတၢ်အဂီၢ် ဘၣ်တဘၣ်န့ၣ်န့ၣ် ဘၣ်သ့ၣ်သ့ၣ်န့ၣ်န့ၣ် ကလီၤဒိသံဘၣ်ဖုးဒီး တမ့ၢ်ကကဲထီၣ်ဘၣ်ပှၤကလုာ်ဖးဒိၣ်ဘၣ်. ဘၣ်ဆၣ်သနာ်က့န့ၣ် ဖဲလၢအဝဲလဲၤအိၣ်ဝဲဒၣ်လၢကီၢ်အဲၤကူပတူးပူၤ ကဲထီၣ်က့ၤဝဲဒၣ်စီၤပၤခံဂၤတဂၤဒီး တၢ်သးဝံၤလီၤဒိဆၢကတီၢ် အဝဲကတဲာ်ကတီၤက့ၤတၢ်ခဲလၢာ်လၢလၢပှဲၤပှဲၤအဆၢကတီၢ်န့ၣ်န့ၣ် ပှၤဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤခီဖျိလၢစီၤယိၤသး. ဒ်န့ၣ်အသိးပထံၣ်ဘၣ်က့ၤဝဲဒၣ်လံာ်စီဆှံအတၢ်စံးပာ် ယွၤအပှၤဃုထၢဖိသ့ၣ်တဖၣ်န့ၣ် လၢစီၤယိၤသးအမုၢ်နံၤန့ၣ်န့ၣ် အဝဲသ့ၣ်ဘီၣ်ထီၣ်ညီထီၣ်လီၤ. ဒီးပကွၢ်က့ၤဝဲဒၣ်လၢ အဝဲသ့ၣ်လဲၤအိၣ်ဘၣ်ဝဲ မၤသးဒ်သိးဒီးကီၢ်တဘ့ၣ်လၢ အပှဲၤဒီးတၢ်နုၢ်ထံဒီးကနဲစီအပိာ်စၢ်လီၤ. အဝဲန့ၣ်ပထံၣ်ဘၣ်က့ၤဝဲဒၣ် တၢ်မၤအသးလီၤ. ဒီး စီၤယိၤသးအဂီၢ်န့ၣ်န့ၣ် ကစၢ်ယွၤမၤတၢ်တဆဲးခံစ့ၢ်ကီးဘၣ်. ပၢ်စီၤအၤဘြၤဟၣ်အဂီၢ်နာ်က့န့ၣ် ကစၢ်ယွၤမၤတၢ်တဆဲးခံစ့ၢ်ကီးဘၣ်. ဝံၤအလီၢ်ခံန့ၣ်န့ၣ် စီၤယိၤသး ဝံၤအလီၢ်ခံန့ၣ်န့ၣ် ယွၤအပှၤဃုထၢဖိသ့ၣ်တဖၣ် လၢအဲၤကူပတူးပူၤန့ၣ်န့ၣ် ကဘၣ်တၢ်ထုးထီၣ်က့ၤအီၤအဆၢကတီၢ်လီၤ. ကဘၣ်တၢ်ထုးထီၣ်က့ၤအီၤအဆၢကတီၢ်လီၤ. ဆၢကတီၢ်တကတီၢ်လၢကစၢ်ယွၤပာ်ပနီၣ်ဝဲဒၣ်လၢအပှၤဃုထၢဖိသ့ၣ်တဖၣ် ကထုးထီၣ်က့ၤဝဲန့ၣ်န့ၣ် ကစၢ်ယွၤကိးထီၣ်စီၤမိၤၡ့ ကစၢ်ယွၤကတဲာ်ကတီၤန့ၢ်ဝဲဒၣ် ပှၤလၢကထုးထီၣ်ဝဲ အပှၤဃုထၢဖိန့ၣ်မ့ၢ်ဝဲဒၣ် စီၤမိၤၡ့လီၤ. ပကထံၣ်ဘၣ်က့ၤဝဲဒၣ်စီၤမိၤၡ့အသးသမူအိၣ်ဝဲဒၣ် 120 နံၣ်န့ၣ် ပနီၤဖးက့ၤဝဲဒၣ်အတၢ်အိၣ်မူအိၣ်ဝဲဒၣ်သၢပတီၢ် တပတီၢ်န့ၣ်န့ၣ် အခီၣ်ထံးတပတီၢ်လၢအမ့ၢ်ဝဲဒၣ် စီၤမိၤၡ့အတၢ်အိၣ်မူအတၢ်ဒိၣ်ထီၣ်လၢနီပူၤ ဒီးအဝဲနီၢ်ကစၢ်ဒၣ်ဝဲဒ် ပှၤအိၣ်ဘၣ်ဝဲဒၣ်လၢနီပူၤတဂၤအသိးဒီးန့ၣ်န့ၣ် ဒိၣ်ထီၣ်ဘၣ်လၢနီပူၤတဂၤအသိးဒီးန့ၣ်န့ၣ် အိၣ်ဒီးအတၢ်မၤလိမၤဒိး လၢအတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အဖီခိၣ် အနံၣ် 40 ဝံၤအလီၢ်ခံန့ၣ်န့ၣ် ကစၢ်ယွၤဆှၢက့ၤဝဲဒၣ်လၢမံၤဒံယၤ, ကီၢ်မံၤဒံယၤ, ဒ်သိးဒီးစီၤမိၤၡ့လၢကစၢ်ယွၤကသူအီၤ လၢကထုးထီၣ်က့ၤအပှၤဂီၢ်မုၢ်လၢကုၢ်အလီၢ် လၢကတီခိၣ်ရိၣ်မဲအဂီၢ်န့ၣ်န့ၣ် ကစၢ်ယွၤဆှၢဝဲဒၣ် စီၤမိၤၡ့လၢ ကီၢ်မံၤဒံယၤ လၢကွၢ်ဝဲဒၣ်အမံၤပှၢ်အသိ လၢကတီခိၣ်ရိၣ်မဲက့ၤဝဲဒၣ် ဒီးကဒိၣ်ထူၣ်ကိၢ်ပှဲၤ ကဒိၣ်ထူၣ်ကိၢ်ပှဲၤဝဲဒၣ်အဂီၢ်န့ၣ်န့ၣ် ကစၢ်ယွၤဒုးလဲၤခီဖျိဝဲဒၣ် စီၤမိၤၡ့လီၤ. အနံၣ် 80 ဝံၤအလီၢ်ခံန့ၣ်န့ၣ် ကစၢ်ယွၤကိးဝဲဒၣ်စီၤမိၤၡ့လၢကသူဝဲဒၣ်ဒီး ကလဲၤထုးထီၣ်ဝဲဒၣ်အပှၤဂီၢ်မုၢ် လၢအဲၤကူပတူးအပူၤန့ၣ်လီၤ. တၢ်အိၣ်မူအတၢ်လဲၤခီဖျိ ကစၢ်ယွၤအတၢ်သုးတၢ်ကျဲၤတၢ်ခဲလၢာ်ခဲဆ့ ပတနၢ်ပၢၢ်ဘၣ်. တၢ်အခီၣ်ထံးတပတီၢ် ကစၢ်ယွၤဒုးဒိၣ်ထီၣ်ဝဲဒၣ်လၢနီပူၤ မုၢ်တနံၤ ဒ်သိးဒီး စီၤမိၤၡ့ မ့ၢ်ကက့ၤထုးထီၣ်ဘၣ် အပှၤဂီၢ်မုၢ်ပှၤအံၣ်စရ့လးဖိန့ၣ်န့ၣ် နီပူၤတၢ်အိၣ်သးတၢ်မၤအသးသ့ၣ်တဖၣ် အနံၣ် 40 န့ၣ်န့ၣ် လၢအဝဲအဂီၢ်န့ၣ် တမ့ၢ်တၢ်စှၤဘၣ်. လဲၤခီဖျိတ့ၢ်လံတၢ်လၢ နီပူၤလၢအနံၣ် 40 န့ၣ် လၢအဂီၢ်န့ၣ်မ့ၢ်တၢ်မၤလိဖးဒိၣ်အသိး လၢကဒိၣ်ထူၣ်ကိၢ်ပှဲၤကတီခိၣ်ရိၣ်မဲတၢ်အဂီၢ်လၢ ပှၢ်မုၢ်ကနၢပူၤနာ်က့န့ၣ်န့ၣ် ကစၢ်ယွၤဟ့ၣ်မၤလိဝဲဒၣ် စီၤမိၤၡ့ အနံၣ် 40 လၢလၢပှဲၤပှဲၤစ့ၢ်ကီးန့ၣ်လီၤ. တဘျီတဘျီန့ၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် ပဘၣ်သ့ၣ်ညါက့ၤဝဲဒၣ် လၢတၢ်ဆၢကတီၢ် တၢ်အိၣ်သးသ့ၣ်တဖၣ် မ့ၢ်ယံာ်မ့ၢ်ထၢန့ၣ်န့ၣ် ပဘၣ်သ့ၣ်ညါဝဲဒၣ်လၢ ကစၢ်ယွၤ သးလီဝဲဒၣ် ဒ်သိးဒီးအဝဲပာ်ပနီၣ်တၢ်ဆၢကတီၢ်အံၤန့ၣ်န့ၣ် ပကကြၢးဒီး ဒီးအတၢ်ဆၢကတီၢ်အဂီၢ်န့ၣ်န့ၣ် ကစၢ်ယွၤလၢတၢ်ဘၢၣ်စၢၤန့ၣ်န့ၣ် ဒုးလဲၤခီဖျိ ပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးကစၢ်ယွၤမၤတၢ်လၢအဆၢကတီၢ်ဒီးအဆၢကတီၢ်ဒၣ်ဝဲလီၤ. ပထံၣ်ဘၣ်က့ၤဝဲဒၣ်လၢလံာ်ယိၤဟၣ်အဆၢဒိၣ် 2 အဆၢဖိ 1 12 ဒၣ်လဲာ်န့ၣ်န့ၣ် အဝဲန့ၣ် ဘၣ်ဃးဒီးမုၢ်လၢကၤနၤအဂ့ၢ် မုၢ်တမုၢ်အံၤန့ၣ်န့ၣ် စပံးထံလၢာ်လံ ဒီး လၢခံန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် မိၢ်နီၢ်မၤရံ လဲၤဃ့တၢ်မၤစၢၤဒီးဒုးသ့ၣ်ညါဝဲဒၣ်ကစၢ်ခရံာ်လီၤ. စၢ်ခရံာ်အတၢ်ကတိၤမ့ၢ်တၢ်ယိယိဖိလီၤ. ယနၣ်ရံၣ်တဘၣ်ဒံးဘၣ်. မိၢ်နီၢ်မၤရံတဲတဘျီဃီလၢ တမၤလီၤဝဲတဘျီဃီဘၣ်. ယနၣ်ရံၣ်တဘၣ်ဒံးဘၣ်, ယဆၢကတီၢ်တတုၤဒံးဘၣ်. မ့မ့ၢ်လၢပယီၤကျိာ်န့ၣ် ပတဲဝဲဒၣ် ငါအချိန်မရောက်သေး. အဃိန့ၣ်ဒီး ပဘၣ်သ့ၣ်ညါဝဲဒၣ်လၢကစၢ်ယွၤ အဝဲနီၢ်ကစၢ်ဒၣ်ဝဲ မၤတၢ်လၢတၢ်ဆၢကတီၢ် တၢ်ဆၢကတီၢ် ဒ်သိးပယီၤဖိတဲ ကွက်တိလီၤ. တစဲးခံဘၣ်, တစဲးခံနီတဘျီဘၣ်. ပၢ်သရၣ်ဒိၣ်အတၢ်သးဝံၣ်အိၣ်ဝဲဒၣ်တယုၢ် တၢ်လၢယွၤမၤဝဲ အကမၣ်တအိၣ်နီတဘျီဘၣ်. အဃိန့ၣ်ဒီး ပထံၣ်ဘၣ်က့ၤဝဲဒၣ် တၢ်အိၣ်သးသ့ၣ်တဖၣ်အံၤ လၢကစၢ်ယွၤပာ်ဖျါန့ၢ်ဝဲဒၣ် လၢတၢ်ဆၢကတီၢ်သ့ၣ်တဖၣ်, ဒီးဖဲလၢ စီၤမိၤၡ့ အဝဲလဲၤထုးထီၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ယွၤမ့ၢ်ဒုးလဲၤဝဲဒၣ်လၢကျဲအဘျၢ, မ့ၢ်လဲၤဝဲဒၣ်လၢပီၣ်လဲၣ်နံၤအကျဲ, ကလဲၤခီဂာ်ဝဲဒၣ်ဖလ့ၡသး, ဒီးကီၢ်ပၤလးစတဲၣ်န့ၣ်န့ၣ် မ့ၢ်တၢ်လၢအဘုလီၤ. ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤဘၣ်ယိၣ်ဝဲဒၣ်လၢအပှၤဂီၢ်မုၢ်သ့ၣ်တဖၣ် မ့ၢ်ထံၣ်ဘၣ်ဖုးဒီးတၢ်ဒုးတၢ်ယၤအဆၢကတီၢ်န့ၣ်န့ၣ် ဖဲန့ၣ်န့ၣ် အဝဲသ့ၣ်န့ၣ်န့ၣ် အသူၣ်ကလီၤဘှံးသးကလီၤတီၤ, ဒီးကဘၣ်ယိၣ်ဘၣ်ဘီတၢ်, ဒီးအသးန့ၣ်ကဂုာ်က့ၤဆူတၢ်လီၢ်ခံဒီး အသးန့ၣ်ကဆၢက့ၤအီၤလၢကီၢ်အဲၤကူပတူးအပူၤလီၤ. ပထံၣ်ဘၣ်က့ၤဝဲဒၣ်ကစၢ်ယွၤအကလုၢ်ကထါဖျါဝဲဒၣ်ဖဲလၢ 2 မိၤၡ့အဆၢဒိၣ် 13, 17, 18 န့ၣ်န့ၣ် ပထံၣ်ဘၣ်ဝဲဒၣ်လီၤ. ကစၢ်ယွၤဘၣ်မနုၤအဃိ တဆှၢဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်ဒ်န့ၣ်လဲၣ်န့ၣ် ပထံၣ်ဖျါဘၣ်က့ၤဝဲဒၣ် 2 မိၤၡ့ အဆၢဒိၣ် 13 ဒီးအဆၢဖိ 17, 18 န့ၣ်န့ၣ် ဖဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ ကစၢ်ယွၤဆှၢဝဲဒၣ်ပှၤဂီၢ်မုၢ်သ့ၣ်တဖၣ် ဖဲလၢ စီၤပၤဖၤရိၤပျၢ်လီၤဝဲဒၣ်အဆၢကတီၢ် ဒီးတုၤဖၤရိၤပျၢ်ပှၤဂီၢ်မုၢ်ဒီး တၢ်မၤအသးပှၤဖလ့ၡသးဖိအကီၢ်အိၣ်ဘူးဘၣ်ဆၣ်ဒီး ယွၤတဆှၢအီၤလၢကီၢ်န့ၣ်အကျဲဘၣ်. အဂ့ၢ်ဒ်အံၤ, ယွၤစံးဝဲဒၣ်, တုၤပှၤဂီၢ်မုၢ်ထံၣ်ဘၣ်တၢ်ဒုးတၢ်ယၤဒီး ကပီၢ်ယၢ်လီၤက့ၤဘၣ်ဖုးအသး, ဒီးကက့ၤကဒါက့ၤဆူအဲၤကူပတူးလီၤ. အန့ၣ်ပထံၣ်ဘၣ်က့ၤဝဲဒၣ် ဘၣ်ဃးဒီးကစၢ်ယွၤအကလုၢ်ကထါပာ်ဖျါဝဲဒၣ်, ဒီးယွၤဆှၢတရံးပှၤဂီၢ်မုၢ်လၢကျဲလၢပှၢ်မုၢ်ကနၢ, ဘၣ်ဃးဒီးပီၣ်လဲၣ်ဂီၤ, ဒီးပှၤအံၣ်စရ့လးဖိ ဟးထီၣ်ကတဲာ်ကတီၤအသးလၢအဲၤကူပတူးအပူၤလီၤ. အဝဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢကစၢ်ယွၤအကလုၢ်ကထါအဖီခိၣ်စ့ၢ်ကီးန့ၣ်လီၤ. အဃိဒီး လၢပှၤအံၣ်စရ့လးဖိသ့ၣ်တဖၣ် ကဒိၣ်တုာ်ခိၣ်ပှဲၤအဂီၢ် လၢတၢ်လဲၤခီဖျိလၢကစၢ်ယွၤကဆှၢအီၤဝဲန့ၣ်န့ၣ် ဒ်ကတုၤဘၣ်ဝဲဒၣ်လၢကီၢ်တဘ့ၣ်လၢကစၢ်ယွၤကတဲာ်ကတီၤန့ၢ်အီၤအဂီၢ်န့ၣ်န့ၣ် ကစၢ်ယွၤဒုးလဲၤခီဖျိ အဝဲသ့ၣ်လၢတၢ်အိၣ်မူအတၢ်လဲၤသ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. ပဘၣ်သ့ၣ်ညါလီၤ. တၢ်ဆၢကတီၢ်တကတီၢ်လၢကစၢ်ယွၤကတဲာ်ကတီၤန့ၢ်ပှၤ လၢအတတုၤဃီၤဒံးဘၣ်န့ၣ်န့ၣ် မ့ၢ်ဝဲဒၣ် ပလိၣ်ဒံး ပတဒိၣ်တုာ်ခိၣ်ပှဲၤဒံးအဃိ ကစၢ်ယွၤဒုးလဲၤခီဖျိပှၤ, ဒီးမုၢ်တနံၤဒုန့ၣ်န့ၣ် တၢ်ဆၢကတီၢ်တကတီၢ်လၢကစၢ်ယွၤသုးကျဲၤကတဲာ်ကတီၤဝဲအံၤန့ၣ်န့ၣ် ကစၢ်ယွၤကမၤဝဲဒၣ်သပှၢ်ကတၢၢ်န့ၣ်လီၤန့ၣ်န့ၣ် ပဘၣ်နာ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢကစၢ်ယွၤဆှၢဝဲဒၣ် ပှၤအံၣ်စရ့လးအဆၢကတီၢ်ဒၣ်လဲာ်န့ၣ်န့ၣ် ဖဲလၢအဝဲသ့ၣ်တယံာ်ဘၣ်ဒီးထံၣ်ဝဲဒၣ်လၢပီၣ်လဲၣ်ဂီၤ, ဒီးလီၢ်ခံန့ၣ် ဖၤရိၤသုးမုၢ်ဟဲလူၤလီၤအဝဲသ့ၣ်, ဒီးကစၢ်ယွၤကတဲာ်ကတီၤန့ၢ်အဝဲသ့ၣ်ကျဲလၢပီၣ်လဲၣ်အသးကံၢ်ပူၤ, ဒီးပှၤဂီၢ်မုၢ်သ့ၣ်တဖၣ်လဲၤဝဲဒၣ် ဒီးအလီၢ်ခံန့ၣ်န့ၣ် ဖၤရိၤသုးမုၢ်လဲၤဝဲလီၤ. ဘၣ်ဆၣ် လၢကစၢ်ယွၤအတၢ်ကတဲာ်ကတီၤန့ၣ် ဒ်ဖၤရိၤအသုးသ့ၣ်တဖၣ်အံၤန့ၣ်န့ၣ် မုၢ်တနံၤ အပှၤဃုထၢဖိသုတထံၣ်ဘၣ်တဂ့ၤအဂီၢ်န့ၣ်န့ၣ် ကစၢ်ယွၤအိၣ်ဒီးအတၢ်ကတဲာ်ကတီၤလီၤ. ဖဲလၢ 2 မိၤၡ့အဆၢဒိၣ် 14 အဆၢဖိ 14 စ့ၢ်ကီးနာ်က့ 13 နာ်က့န့ၣ်န့ၣ် ပကထံၣ်ဘၣ်က့ၤလီၤ. စိရိၤသုတထံၣ်ကဒီးလၢၤဘၣ်အီၤဘၣ်. အဝဲန့ၣ်ဘၣ်ထွဲဒီးပှၤအံၣ်စရ့လးဖိသ့ၣ်တဖၣ် ကစၢ်ယွၤကတိၤတၢ်ဒီး အဝဲသ့ၣ်လၢပှၤအဲၤကူပတူးဖိသ့ၣ်တဖၣ် လၢအတၢ်ဟဲလူၤလီၤအဝဲသ့ၣ်လီၤ. ကစၢ်ယွၤမၤတၢ်အဆၢကတီၢ်န့ၣ်န့ၣ် တစဲးခံနီတဘျီဘၣ်, လဲၤသးကွဲးတံၢ်ခဲလၢာ်, တုၤအပှၤဂီၢ်မုၢ်တုၤလၢထံဝၢ်ဘးခီဒီးန့ၣ်န့ၣ် ပှၤအဲၤကူပတူးဖိသ့ၣ်တဖၣ်နာ်က့န့ၣ် အိၣ်လၢပီၣ်လဲၣ်အသးကံၢ်ပူၤလီၤ. ကစၢ်ယွၤအဲၣ်ဒိးပာ်ဖျါထီၣ်တၢ်မနုၤလဲၣ်န့ၣ် အဲၣ်ဒိးပာ်ဖျါထီၣ်အတၢ်စိတၢ်ကမီၤ အဲၣ်ဒိးသိၣ်ဃီၤဝဲဒၣ်အဲၤကူပတူးအသုးမုၢ်သံၣ်ဘိဒီး တဘျီဃီ အဲၣ်ဒိးထုးထီၣ်စ့ၢ်ကီး အပှၤဂီၢ်မုၢ်သ့ၣ်တဖၣ်လၢ ကုၢ်လီၤဒီး ဒ်သိးဒီးကထံၣ်ဖျါက့ၤဝဲဒၣ် ကစၢ်ယွၤအတၢ်မၤလီၤလးစ့ၢ်ကီးန့ၣ်လီၤ. အဃိန့ၣ်ဒီး လၢမုၢ်တဂီၤညါအံၤအဖီခိၣ်နာ်က့န့ၣ်န့ၣ် လၢတၢ်ဂ့ၢ်ဖိ လၢအမ့ၢ်ဝဲဒၣ် ကစၢ်ယွၤ မၤတၢ်တစဲးခံလၢပဂီၢ်နီတဘျီဘၣ်အသိးဒီးန့ၣ်န့ၣ် လၢ လံာ်စီဆှံပူၤ ပှၤအခီၣ်ထံးတဂၤစီၤနိအၤအတၢ်အိၣ်မူ ကစၢ်ယွၤ သ့ၣ်စဲပာ်ကတီၢ်အတၢ်ဆၢကတီၢ်အံၤန့ၣ်န့ၣ် တစဲးခံလၢအဂီၢ်အသိး ပၢ်အၤဘြၤဟၣ်လၢကစၢ်ယွၤတဲအီၤလၢနကကဲထီၣ်ပှၤကလုာ်ဖးဒိၣ်တကလုာ် ဘၣ်ဆၣ်သနာ်က့န့ၣ်န့ၣ် အဖိတအိၣ်ဘၣ်. ဒီးကစၢ်ယွၤကတဲာ်ကတီၤန့ၢ်ဝဲဒၣ် တၢ်ဆိၣ်ဂ့ၤ ဖဲလၢအသးအိၣ် 100 ထံၣ်ဘၣ်ဝဲဒၣ်အဖိ လၢအဂီၢ်ကစၢ်ယွၤမၤတၢ်တစဲးခံစ့ၢ်ကီးဘၣ်. စီၤယိၤသးစ့ၢ်ကီးနာ်က့န့ၣ်န့ၣ် ကကဲထီၣ်ဘၣ်ခိၣ်နၢ်လၢအတၢ်မံမီၢ်အံၤနာ်က့န့ၣ်န့ၣ် ကလၢပှဲၤအဂီၢ် 13 နံၣ်အတီၢ်ပူၤ အဝဲဘၣ်လဲၤခီဖျိဝဲဒၣ်တၢ်ကီတၢ်ခဲ တၢ်နးတၢ်ဖှီၣ် ကုၢ်အလီၢ် ဒီးဘၣ်ကဲထီၣ်ဝဲဒၣ် ဒ်ပှၤဃိာ်ဖိတဂၤအသိး လၢခံအဝဲနီၢ်ကစၢ်ဒၣ်ဝဲကစၢ်ယွၤပာ်ထီၣ်ထီက့ၤအီၤ ဒ်အမုၢ်တနံၤ အဝဲ မူလၤတ့ၢ်ဝဲဒၣ် ဒီးမံမီၢ်တ့ၢ်ဝဲဒၣ်အသိး ကစၢ်ယွၤမၤတၢ်လၢအဂီၢ် တစဲးခံစ့ၢ်ကီးဘၣ်. လၢအဃိဒီး အပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ် ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ဒီးပှၤလၢဘၣ်ထွဲဒီးခဲလၢာ်စ့ၢ်ကီးန့ၣ်တက့ၢ်. လံာ်စီဆှံပာ်ဖျါဝဲဒၣ်အသိး စီၤမိၤၡ့လၢကစၢ်ယွၤကတဲာ်ကတီၤန့ၢ်အီၤတၢ်သ့ၣ်တဖၣ်ခဲလၢာ်ခဲဆ့နာ်က့န့ၣ်န့ၣ် တစဲးခံနီတစဲးဘၣ်အသိးဒီး ယွၤပှၤဂီၢ်မုၢ်အံၣ်စရ့လးလၢကစၢ်ယွၤထုးထီၣ်အီၤလၢကုၢ်အလီၢ်နာ်က့န့ၣ်န့ၣ် ကစၢ်ယွၤမၤတၢ်တစဲးခံနီတဘျီဘၣ်န့ၣ် ပထံၣ်ဘၣ်က့ၤဝဲဒၣ်ကစၢ်ယွၤအကလုၢ်ကထါ တၢ်မၤအသးသ့ၣ်တဖၣ်န့ၣ် အုၣ်အသးလၢလၢပှဲၤပှဲၤလီၤ. အဃိဒီး ပဝဲကိးဒံနီၢ်ဂၤဒဲး မ်ပသုတသးဒ့ဒီလၢ ကစၢ်ယွၤအတၢ်ဆၢကတီၢ်အဖီခိၣ်တဂ့ၤ. မ့မ့ၢ်တခီ ပကအိၣ်ခိးသးစူၤ လၢတၢ်နာ်အပူၤ လၢကစၢ်ယွၤအတၢ်ဆၢကတီၢ်တကတီၢ် ဒ်မုၢ်တနံၤ ပကထံၣ်ဘၣ်က့ၤဝဲဒၣ်တၢ်ကပီၤလၢအဆှံ လၢကစၢ်ယွၤကတဲာ်ကတီၤန့ၢ်ပှၤအဂီၢ်န့ၣ် မ့ၢ်မုၢ်တဂီၤအံၤ တၢ်ဟဲက့ၤဂံၢ်ဘါတဆံးတက့ၢ်န့ၣ်လီၤ. မ်ကစၢ်ဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပုၢ်ဒ့ခွါ သရၣ်ကျိၤဝါလၢဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီ ကတီၢ်နၣ်ရံၣ်ခဲအံၤအဃိန့ၣ်လီၤ.